ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီး, စံးဘျုးဘၣ်က့ၤသုလၢအသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်, အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသု, ဒီးတၢ်ကစီၣ်လၢအဲၣ်ဒိးဒုးနၢ်ဟူသုန့ၣ် အဝဲဘၣ်ဃးဒီးလၢသုးက့လွံၢ်, တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်လၢ သုးက့လွံၢ်အသုးဒီးအဝဲ KTLA အသုး, အဝဲအံၤ တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ KIC နီၤ ပာ်လီၤဝဲဒၣ်အပူၤကွံာ်တဆိဖိလီၤ တနၣ်ရံၣ်ဘျဲၣ် 2 နၣ်ရံၣ်ဖဲန့ၣ်လီၤ. ဒီးတၢ်ကစီၣ်န့ၣ် ခိၣ်တီတဲဝဲဒၣ်ဒ်အံၤနီၤ ခိၣ်နၢ်တဖၣ်န့ၣ်ဒီးအဝဲသ့ၣ် ကထံၣ်လိာ်ဘှါဆှဲ တၢ်လၢအဆိအချ့အဂ့ၢ်န့ၣ်ဒီး အဝဲဘၣ်ဃးဒီးလၢ KTLA သုးဖိတဂၤဃ့ထီၣ်ဝဲ, နီၤဘၣ်မနုၤလဲၣ်တကတီၢ်ညါန့ၣ်ဒီး ခီဖျိလၢကညီဖိကဒဲဒဲကဘၣ်ဒုးလိာ်သး ခါဆူမဲာ်ညါတၢ်သံတၢ်ပှၢ်သုတအါထီၣ်လၢၤတဂ့ၤအဂီၢ်န့ၣ်နီၤ အဝဲတဂၤပာ်ဖျါထီၣ်ဝဲ, နီၤဘၣ်မနုၤလဲၣ် ခီဖျိလၢအဝဲသ့ၣ်န့ၣ်ဒီးတအဲၣ်ဒိးဝဲဒၣ်လၢ တၢ်ဒုးတၢ်ယၤဆဲးကဲထီၣ်လၢၤဘၣ်. ဘၣ်မနုၤလဲၣ် ကညီဖိကဒဲဒဲလီၤ, ပှၤဟဲထီၣ်လၢနတၢ်လီၢ်နအိၣ်ခိးတၢ်လီၢ်ဘၣ်ဘၣ်ဒီးနခးန့ၣ်ဒီးသံတၢ်ပှၤကညီဖိလီၤနီၤ. အဃိန့ၣ်လၢတၢ်ဂ့ၢ်ဝဲန့ၣ်အဃိ အဝဲပာ်ဖျါထီၣ်ဝဲဒၣ်လၢခိၣ်နၢ်အဒိၣ်ထီသ့ၣ်တဖၣ်န့ၣ်ဒီး အဝဲသ့ၣ်ကဘှါဆှဲဝဲဒၣ်တၢ်ဂ့ၢ်သ့ၣ်တဖၣ် ဒ်သိးဒီးတၢ်သ့ၣ်တဖၣ်လီၢ်ခံလီၢ်လၤသုတကဲထီၣ်လၢၤတဂ့ၤ, ခိၣ်နၢ်ဒိၣ်ထီ လၢမ့ၢ်ဝဲဒၣ် ပှၤတီခိၣ်ရိၣ်မဲဒၣ်ဒိၣ်ထီသ့ၣ်တဖၣ် အဝဲသ့ၣ်ကသုးရဲၣ်ကျဲၤဝဲမ့ၢ်နီၤ. ဘၣ်မနုၤလဲၣ် မ့ၢ်တသုးရဲၣ်ကျဲၤဘၣ်, မ့ၢ်အိၣ်ဘှံးဘှံးဘှီးဘှီးန့ၣ်ဒီး တၢ်သ့ၣ်တဖၣ်န့ၣ်ဒီး ကဆဲးကဲထီၣ်ဒ်အံၤဒီးဒ်နၤထီၣ်ဒ်အံၤဒ်နၤထီၣ်လီၤ. ဒီးနမ့ၢ်ကနၣ်လၢတၢ်ကစီၣ်န့ၣ်ဒီး ကဟဲဝဲဒၣ်အါမံၤအါမံၤနီၤ. ဝဲန့ၣ်အီၤဒုးဒီး ပတဲတသ့တဲတဘၣ်ဘၣ်နီၤ. ဒီး တကတီၢ်ညါအံၤ အဝဲန့ၣ်ဒီး ခီဖျိလၢ အဝဲ သုးက့လွံၢ်သုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်ဟဲထီၣ်ဝဲဒၣ် KTLA အတၢ်လီၢ်န့ၣ်နီၤ, လၢအဝဲသ့ၣ်အလီၢ်ခံန့ၣ်ဒီး ဘၣ်ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ခးထီၣ်န့ၢ်ဝဲဒၣ်ကျိဖးဒိၣ်နီၤ, ဟ့ၣ်န့ၢ်ဝဲဒၣ်တၢ်ဂံၢ်တၢ်ဘါလၢကျိဖးဒိၣ်အဃိ အဝဲသ့ၣ်န့ၣ်ထီၣ်ဝဲဒၣ်တဆီဝံၤတဆီ တဆီဝံၤတဆီ, ဒီးတနံၤညါအံၤ အဝဲ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်ခီဖျိလၢ အဝဲသ့ၣ်ပာ်ဂံၢ်ပာ်ဘါဒၣ်လၢ သုးမီၤစိရိၤခးန့ၢ်ကျိဖးဒိၣ်အဃိန့ၣ်နီၤ အဝဲကျိဖးဒိၣ်လီၤတဲာ်က့ၤဝဲဒၣ်လၢအဝဲသ့ၣ်အိၣ်တၢ်လီၢ်နီၤ, လၢ သုးက့လွံၢ်သုးမုၢ်ဒိၣ်သ့ၣ်တဖၣ်နီၤ. ဘၣ်မနုၤလဲၣ်နီၤ, အဝဲန့ၣ်ဒီး နလဲၤနာ်န့ၢ်အီၤလၢသုးမီၤစိရိၤလၢကခးနၤကျိဖးဒိၣ်ဒီး အဝဲသ့ၣ်ဒုးသူၣ်ဖှံသးညီသူၣ်ခုသးခုလီၤ. မ့ၢ်ခးနၤကျိဖးဒိၣ် မ့ၢ်လီၤတဲာ်လၢအဝဲ သုးက့လွံၢ်သုးမုၢ်ဒိၣ်အိၣ်ဒီး မ့ၢ်ဒၣ်သုးမီၤစိရိၤဒုၣ်ဒါ, မ့ၢ်လီၤတဲာ်လၢ KTLA အိၣ်ဒီး မ့ၢ်ဒၣ်သုးမီၤစိရိၤဒုၣ်ဒါအဃိန့ၣ် အဝဲသ့ၣ်န့ၣ်ဒီး လၢအဂီၢ်န့ၣ်ဒီး တၢ်သၣ်န့ၣ် အဝဲသ့ၣ်ခံကပၤလံလံနီၤ. အဃိန့ၣ်ဒီး အဝဲသ့ၣ်အီၤဒုးဒီး မ့ၢ်လီၤတဲာ်လၢသုးက့လွံၢ်သုးမုၢ်ဒိၣ်ဒီးကတဲဒီး ခီဖျိလၢအဝဲသ့ၣ်ထါကဲကမၣ်အဃိဒီးလီၤတဲာ်နီၤ, ပှၤမ့ၢ်တဲဒ်န့ၣ်ဒီး ကလဲၤသးဒ်န့ၣ်, အဃိန့ၣ်အီၤဒုးဒီး အဝဲတၢ်ဂံၢ်တၢ်ဘါန့ၣ် မ့ၢ်ဒၣ်သုးမီၤစိရိၤသ့ၣ်တဖၣ်အဂီၢ်လီၤ. အဃိန့ၣ်အီၤဒုးဒီး ပဆၢဒီးမုၢ်လၢ်လၢ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဖ့ၣ်ဆၢ လၢကညီဖိကဒဲဒဲသုတအိၣ်လၢၤတဂ့ၤနီၤ. ဒီးတၢ်လၢနကတဲသကိးဝဲဒၣ်တၢ်မုာ်တၢ်ခုၣ်န့ၣ်ဒီး တၢ်လၢနကတဲအီၤ ဒီးတၢ်လၢနတၢ်ဟူးတၢ်ဂဲၤန့ၣ် ကဘၣ်မ့ၢ်ဒၣ်တၢ်တမံၤဃီလီၤ. အဝဲန့ၣ်ဒီး ပမ့ၢ်ကနၣ်လၢ ဘၣ်ဃးဒီးလၢအဝဲသုးက့လွံၢ်နီၤ ပဒိၣ်အဲၣ်နၤတဲဖျါထီၣ်ဝဲနီၤ, အဝဲအီၤဒုးဒီး အဝဲလၢအတၢ်တဲဖီခိၣ်န့ၣ် အဝဲသ့ၣ်တၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်တဲာ်တဲာ်ဖျုးဖျုးလၢအဝဲသ့ၣ်ကမၤသံဝဲဒၣ်နီၤ, ကမၤလီၤမၢ်ကွံာ်ဝဲဒၣ်သုးခိၣ်အဲၣ်ခွံ ဒီးသုးခိၣ်စးဒုးစးဂၤလၢအဖီခိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီး အတၢ်ကတိၤဖီခိၣ်န့ၣ်ဒီး အဝဲသ့ၣ်ပှၤသ့ၣ်တဖၣ်န့ၣ် မ့ၢ်တသံတမံၤမံၤန့ၣ်ဒီး အဝဲသ့ၣ်န့ၣ် ဘၣ်တၢ်သူၣ်မံသးမုာ်လၢအဝဲသ့ၣ်ဂီၢ်တအိၣ်ဘၣ်အဃိန့ၣ် အဝဲသ့ၣ်အဲၣ်ဒိးမၤတၢ်တဲာ်တဲာ်ဖျုးဖျုးလီၤ. နာ်က့ဒ်လဲၣ်ဂ့ၤနီၤ, အဝဲဒုးဒီး တကတီၢ်ညါခီဖျိလၢ KTLA အဝဲသုးဖိတဂၤဃ့ထီၣ်ဝဲနီၤ, တကးဘၣ်မဲာ်ညါကမျၢၢ်န့ၣ်ဒီး ကွဲးထီၣ်ဝဲဒၣ်လံာ်ခံဘ့ၣ်ဒီးတဘ့ၣ်ခဲလံနီၤ, လၢ ခိၣ်နၢ်ဒိၣ်ထီသ့ၣ်တဖၣ်န့ၣ် ကဘှါဆှဲဝဲဒၣ်ဘၣ်ဃးဒီးတၢ်ဂ့ၢ်ကီဟဲကဲထီၣ်တၢ်ဖ့ၣ်ဆၢဟဲအိၣ်ထီၣ်ဝဲဒၣ်လၢသုးက့လွံၢ်နီၤ, လၢသုးက့လွံၢ်သုးမုၢ်ဒိၣ်ဒီးအဝဲ KTLA အဘၢၣ်စၢၤ, ပမ့ၢ်ဒၣ်ကညီဖိကဒဲဒဲလီၤနီၤ, လၢပကဒုးဒုၣ်ဒါအဂီၢ်န့ၣ်ဒီး ပတဒုးဘၣ်နီၤ, ဟဲထီၣ်ဒုးဝဲဒၣ်လၢပှၤကညီနီၤ, ဒီးလၢပကခးဒုၣ်ဒါအဂီၢ်န့ၣ်ဒီး ကျိချံတအိၣ်ဘၣ်, လၢပကခးပပှၤကညီဖိအဂီၢ်န့ၣ်ဒီး ကျိချံအိၣ်ဒီးဒုၣ်ဒါအဂီၢ်န့ၣ်ဒီး လီၤဆိကမိၣ်စ့ၢ်ကီးနီၤ. အဃိန့ၣ်န့ၣ်ဒီး အဝဲအံၤ မ့ၢ်ကနၣ်စ့ၢ်ကီးတၢ်ကစီၣ်န့ၣ်ဒီး အဝဲတၢ်ဂ့ၢ်မိၢ်ပှၢ်လၢဟဲကဲထီၣ်သးတကတီၢ်ညါန့ၣ်ဒီး ခီဖျိလၢသုးခိၣ်အဲၣ်ခွံနီၢ်ကစၢ်ဒၣ်ဝဲပ့ၤဝဲဒၣ်ကျဲတဘိလၢ ဘၣ်ဃးဒီးလၢတၢ်တြီတၢ်ဒုၣ်ဒါ တၢ်လဲၤထီၣ်က့ၤလီၤ. ကျဲတဘိလၢအဝဲပ့ၤဝဲန့ၣ်ဒီး တကတီၢ်ညါမ့ၢ်တၢ်တခါလၢအဘၣ်ဒိဝဲဒၣ် အယိၤ သ့ၣ်ခိၣ် သထ့သ့ၣ်တဖၣ် အဝဲသ့ၣ်မုၢ်ကျိၤဝဲၤကွာ်မ့ၢ်ဂ့ၤ, ပယီၤသ့ၣ်ခိၣ်မုၢ်ကျိၤဝဲၤကွာ်မ့ၢ်ဂ့ၤ, ဒီးပှၤလၢမၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်တၢ်လၢအဘၣ်ဒိဒိအဃိန့ၣ်နီၤ, အဝဲန့ၣ်ဒီးတၢ်ဆီၣ်သနံးအိၣ်လၢကျဲအဘိဘိအဃိန့ၣ်ဒီး အဝဲတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ်တၢ်တခါအံၤလီၤ. အဃိန့ၣ်န့ၣ် အဝဲ ဒ်သိးဒီးခိၣ်နၢ်သ့ၣ်တဖၣ်ကဘှါစၢၤကဃုထံၣ်က့ၤ ဒီးကျဲတဘိန့ၣ်ဒီး မ့ၢ်စ့ၢ်ကီးတၢ်ဘၣ်ဘျုးဘၣ်ဖှိၣ် မ့ၢ်စ့ၢ်ကီးသုးကျိၤဖးဒိၣ်တဘိလၢဒုၣ်ဒါသုးမီၤစိရိၤအဂီၢ်စ့ၢ်ကီး, အဃိန့ၣ် အဝဲအီၤဒုးဒီး လၢတၢ်ဂ့ၢ်ဝဲန့ၣ်အဃိ တၢ်ဖ့ၣ်ဆၢကဲထီၣ်နီၤ, အဝဲပအဲၣ်ဒိးတဲပၠးဒုးနၢ်ဟူသု, ဒီးပကတဲပၠးသုဒ်တကီၢ်ခါအံၤန့ၣ်ဒီး အဝဲဘၣ်ဃးဒီးလၢ KTLA အသုးဖိတဂၤဃ့ထီၣ်ဝဲန့ၣ်နီၤ တဲဝဲဒၣ် ဘၣ်ဃးဒီးလၢတကတီၢ်ခါခဲအံၤန့ၣ်ဒီး တၢ်ဖ့ၣ်ဆၢလၢအဝဲကဲထီၣ်ဝဲဒၣ်လၢ KNU နီၤ ကညီဒီကလုာ်စၢဖှိၣ်ကရၢ အဝဲဘျံးဒဝဲၢ်ကီၢ်ရ့ၣ်သုးက့လွံၢ် အဝဲစုဒုၣ်စုတီၤဖီလာ်ကီၢ်သူလ့ၤသုးမုၢ်ဒိၣ် KTLA အဘၢၣ်စၢၤန့ၣ်နီၤ အဖီခိၣ်နီၤ ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ကထံၣ်လိာ်ဘှါစၢၤဝဲလၢအဆိချ့အဂ့ၢ်န့ၣ်နီၤ အဝဲ KTLA သုးဖိတဂၤစံးဝဲဒၣ်န့ၣ်လီၤ. ခီဖျိလၢတၢ်ဂာ်သူၣ်ဂာ်သးလၢကညီဖိကဒဲဒဲန့ၣ် တကြၢးအိၣ်လၢၤဘၣ်နီၤ. အဝဲ KTLA နီၤ လၢဘၣ်တၢ်တီခိၣ်ရိၣ်မဲအီၤခိၣ်ဒိကတၢၢ်လၢပသုးခိၣ်ကျၢၢ်နၢၤဒါနီၤ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲန့ၣ်ဒီး KNLA သုးက့လွံၢ်အဘၢၣ်စၢၤန့ၣ်ဒီး တၢ်ခးလိာ်သးန့ၣ်ဒီး ကဲထီၣ်ဝဲဒၣ်တလီၢ်လီၢ်တလီၢ်လီၢ် ဒ်သိးတၢ်သ့ၣ်တဖၣ်အံၤန့ၣ်ဒီး ကကတၢၢ်ကွံာ်အဂီၢ်န့ၣ်နီၤ ခိၣ်နၢ်တဖၣ်န့ၣ်ဒီး ကြၢးထံၣ်လိာ်ဘှါစၢၤ လၢအဆိချ့အဂ့ၢ်န့ၣ်နီၤ အဝဲဘၣ်ဃးတနီသရံၣ်ကီၢ်ဆၣ် တနီသရံၣ်ဆၣ်ကဆီကီၢ်ဒိၣ် အဝဲသုးဝဲၤလီၢ်ခိၣ်သ့ၣ်အပှၤကတိၤတၢ်ပၢနီၤ စီၤကီၢ်သူလ့ၤစံးဝဲဒၣ်န့ၣ်လီၤ. ဒီးအဝဲနီၤ အစံးဝဲဒၣ် အဝဲစံးဝဲလၢနီၤ ပဝဲဒၣ်န့ၣ်နီၤ ပပၢဆှၢထီဒါဝဲဒၣ်သုးမီၤစိရိၤသနူလီၤ. ပတအဲၣ်ဒိးလၢနီၤ ပကခးလိာ်က့ၤသးကဒဲကဒဲဘၣ်. ခဲအံၤန့ၣ်ဒီးတၢ်အိၣ်သး လၢအမ့ၢ်အဝဲသ့ၣ်ကခးပှၤဧါန့ၣ်နီၤ မ့ၢ်ပကဘၣ်ခးဆၢက့ၤဧါန့ၣ်နီၤ ဒ်န့ၣ်မ့ၢ်နီၤ အဝဲန့ၣ်ဒီး ဘၣ်မနုၤလဲၣ် ခီဖျိလၢ အဝဲ KTLA အပှၤပာ်ဖျါထီၣ်ဝဲနီၤ ဘၣ်မနုၤခီဖျိကညီဖိကဒဲဒဲဟဲထီၣ်န့ၣ်နီၤ နမ့ၢ်ခးက့ၤန့ၣ်ဒီး တၢ်သံတၢ်ပှၢ်န့ၣ်ဒီး ကအိၣ်ဒၣ်လၢကညီဖိလီၤ. ဒီးပှၤလၢဘၣ်ဒိဘၣ်ထံးန့ၣ် မ့ၢ်ဒၣ်ပှၤကညီဖိလီၤ. အဃိန့ၣ် ကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢအဝဲဒုၣ်ဒါသုးမီၤစိရိၤအဂီၢ်ဒိၣ်ဒိၣ်အဃိန့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ခဲန့ၣ်နီၤ တၢ်အိၣ်သးလၢမ့ၢ်ဒၣ်အဝဲသ့ၣ် ဘၣ်မနုၤလဲၣ်နီၤ အဝဲခီဖျိလၢတၢ်နာ်န့ၢ်အီၣ်လိာ်သး အဝဲ တၢ်တနာ်န့ၢ်အီၣ်လိာ်သးအဃိန့ၣ်ဒီး တၢ်ခးလိာ်သးကဲထီၣ်ဝဲဒၣ်လၢကဒဲကဒဲဘၢၣ်စၢၤခဲအံၤခဲအံၤနီၤ အဝဲမ့ၢ်ဆဲးလဲၤသးဒ်ဒုးနီၤ ခါဆူညါနီၤ ကနးဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. မ့ၢ်သပှၢ်ကတၢၢ်လီၤနီၤ အဝဲန့ၣ်ဒီး ကီဒိၣ်မး အဝဲတၢ်ဂ့ၢ်ခါန့ၣ်ဒီးခီဖျိလၢ တနီၤကျါ မ့ၢ်ပှၤလၢမၤအီၣ်မုၢ်ကျိၤဝဲၤကွာ်ဒီးဒုၣ်ဒါသုးမီၤစိရိၤအဃိန့ၣ် အဝဲသ့ၣ် ဒိးန့ၢ်ဘၣ်ကျိၣ်စ့လၢသုးမီၤစိရိၤအအိၣ် ဒီးတၢ်ကစီၣ်သန့ၤအီၤလၢကျဲအဘိဘိ ဘၣ်ဆၣ်ဒီးနီၤ အဝဲန့ၣ်ဒီးမ့ၢ်ကျဲဂ့ၤကတၢၢ်လၢ တၢ်ကဘၣ်ဘှါစၢၤဝဲဒၣ်န့ၣ်လီၤ. အဝဲအဲၣ်ဒိးဝဲဒၣ်လၢနီၤ ခံခီခံကပၤလၢ ခိၣ်နၢ်သ့ၣ်တဖၣ်ကထံၣ်လိာ်တၢ်ပိာ်ဘှါစၢၤဝဲဒၣ်လၢအဆိချ့ အဝဲတဲဖျါဝဲဒၣ်လၢ KIC တၢ်ကစီၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. အဝဲနီၤ ဘၣ်ဃးဒီးလၢကီၢ်သူလ့ၤသုးမုၢ်ဒိၣ် KTLA ဒီးအဝဲ KNU နီၤ သုးက့လွံၢ်သ့ၣ်တဖၣ် အဟူးဂဲၤဝဲဒၣ်ဖဲတနီသရံၣ် အဝဲ ကီၢ်ခီဒိၣ်နီၤ ဘျံးဒဝဲၢ်ထံခံတၢ်လီၢ်နီၤ ဖဲအပူၤကွံာ်နီၤ လါ February ထီၣ်ဒီး 18 သီဂီၤခီ 3 နၣ်ရံၣ်အခါစ့ၢ်ကီးနီၤ အဝဲတၢ်ခးလိာ်သးကဲထီၣ်ဝဲဒၣ်လၢ KTLA သုးရ့ၣ်ဒီး KNLA ဘၢၣ်စၢၤဒီး ဖဲန့ၣ်ခံခီခံကပၤလၢတၢ်သံတၢ်ဘၣ်ဒိအိၣ်ဝဲဒၣ်အဂ့ၢ်န့ၣ်နီၤ သ့ၣ်ညါဘၣ်ဝဲဒၣ်လၢ ပျီပူၤ တၢ်မဲာ်ညါပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးမ့ၢ်ဘၣ်ဃးလၢတၢ်သံတၢ်ပှၢ်လၢသုးမုၢ်ဒိၣ် လၢ KTLA တပၤဒီး အဝဲသ့ၣ်ပာ်ဖျါထီၣ်ဝဲဒၣ်မးမးလီၤ. နမ့မ့ၢ်လၢ အဝဲ လၢသုးက့လွံၢ်တကပၤန့ၣ်ဒီး အဝဲသ့ၣ်ဒုးတပာ်ဖျါဘၣ်နီၤ. တကးဘၣ်မဲာ်ညါတၢ်နုာ်သံကွၢ်ဝဲဒၣ် ဘၣ်ဃးဒီးလၢသုးခိၣ်အဲၣ်နၤ ပဒိၣ်အဲၣ်နၤနာ်ဂ့ၤန့ၣ် အဝဲန့ၣ်ဒီး တပာ်ဖျါထီၣ်ဝဲစ့ၢ်ကီးဘၣ် တၢ်ဘၣ်ဒိဘၣ်ထံးနီၤ. အဝဲသ့ၣ်အီၤဒုးခီဖျိလၢ အဟဲထီၣ်ခးဝဲအဃိန့ၣ် အဝဲသ့ၣ် အတၢ်သံတၢ်ပှၢ်မ့ၢ်ဘၣ်ဒိဘၣ်ထံးမ့ၢ်ပာ်ဖျါ အဝဲသ့ၣ်မ့ၢ်ကဘၣ်တူၢ်ဝဲဒၣ်တၢ်ခိၣ်ဖီမဲာ်ဆှးဒုး ပတသ့ၣ်ညါဘၣ်နီၤ. နာ်က့ဒ်လဲၣ်ဒ်လဲၣ်ဂ့ၤနီၤ ဒ်သိးကမျၢၢ်ထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲနီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး ကြၢးပာ်ဖျါထီၣ်ဝဲနီၤ ဒီးလီၢ်တၢ်ကြၢးဘှါစၢၤဝဲလၢအဆိအချ့ ဒ်သိးတၢ်သ့ၣ်တဖၣ်သုတဆဲးအိၣ်လၢၤတဂ့ၤအဂီၢ်န့ၣ်လီၤ. အဝဲဘၣ်ဃးဒီးလၢနီၤ လၢကီၢ်သူလ့ၤသုးမုၢ်ဒိၣ်အဝဲ KTLA နီၤ ဖဲအပူၤကွံာ်နီၤ ဘၣ်အဝဲသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲဒၣ်ဖဲလၢ လါယူၤလံအခါန့ၣ်မ့ၢ်နီၤ အဝဲဘၣ်ဃးခီဖျိလၢအဝဲ မ့ၢ်ဝဲဒၣ် KNDO ဝဲသးသုးခိၣ်ကျၢၢ်နီၤ ဒီးဘၣ်တၢ်ဆီၣ်ဖျိးဘၣ်တၢ်ထူၣ်ဖျိးကွံာ်လၢကွဲၤထူဝ့ၢ်မ့ၢ်ဂ့ၤနီၤ ရီကၠၢၣ်ခ့မ့ၢ်ဂ့ၤ ဒီးပှၤလၢမၤမုၢ်ကျိၤဝဲၤကွာ်ခိၣ်ဒိၣ်နၢ်ထီသ့ၣ်တဖၣ်န့ၣ်ဒီး အဝဲ ပှၤသ့ၣ်တဖၣ်န့ၣ် ခီဖျိမၤန့ၢ်ဒုၣ်ဒါတၢ်ဖံးတၢ်မၤ အီၣ်ဘၣ်ဒုၣ်ဒါကျိၣ်စ့နီၤ ရီကၠၢၣ်ခ့မ့ၢ်ပှၤမံၤဟူသၣ်ဖျါလၢယိၤတၢ်ကစီၣ်ပူၤနီၤ လၢမ့ၢ်ပှၤမၤကၤဝဲဒၣ်တၢ်မူၤတၢ်ဘှီးမ့ၢ်ဂ့ၤ မၤကွၢ်ကၤပှၤကညီမ့ၢ်ဂ့ၤ မၤတၢ်လၢအတဂ့ၤတဘၣ်သ့ၣ်တဖၣ်န့ၣ်ဒီး အဝဲဖျါထီၣ်ဝဲဒၣ်လၢယိၤတၢ်ကစီၣ်ပူၤဒိၣ်ထီၣ်ကွ့ၢ်ကွ့ၢ်လီၤနီၤ. အဃိန့ၣ်ဒီး အဝဲန့ၣ်ဒီး ပသ့ၣ်ညါန့ၣ် ပပျီစဲးဖိလၢအဝဲသ့ၣ်တဖၣ်န့ၣ် မၤသကိးတၢ်ဒုၣ်ဒါန့ၣ်လီၤနီၤ. ဒီးတကတီၢ်ညါန့ၣ်ဒီး ခီဖျိလၢ သုးခိၣ်ကျၢၢ်နၢၤဒါထုးဖးအသးဒီး အဝဲဒုးအိၣ်ထီၣ်ဝဲဒၣ် KTLA နီၤ ဒီးလၢအဝဲဒုးအိၣ်ထီၣ်နီၤ ခီဖျိသုးက့လွံၢ်တကပၤနီၤ သုးခိၣ်ခွံနီၢ်ကစၢ်ဒၣ်ဝဲနီၤ ဆၢထၢၣ်ဃုာ်ဝဲဒၣ်ဒီးသုးခိၣ်ကျၢၢ်နၢၤဒါအဃိန့ၣ်နီၤ အဝဲန့ၣ်ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ အဝဲသ့ၣ်တၢ်ဟူးတၢ်ဂဲၤဖီခိၣ်န့ၣ်ဒီး လၢပှၤမၤမုၢ်ကျိၤဝဲၤကွာ်တကပၤန့ၣ်ဒီး အဝဲတၢ်ဘၣ်ဒိဘၣ်ထံးအဝဲသ့ၣ်အိၣ်အဃိန့ၣ်နီၤ တၢ်ဖ့ၣ်ဆၢအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဃးဒီးလၢနီၤ ကညီဂံၢ်ခီၣ်ထံးခိၣ်နၢ်အဝဲ နီၤ ကညီဂံၢ်ခီၣ်ထံးခိၣ်နၢ်လၢတအဲၣ်ဒိးပာ်ဖျါအမံၤတဂၤနီၤ စံးဝဲဒၣ်ဒ်နီၤ သုးက့လွံၢ်န့ၣ်နီၤ လၢညါ NCA အခါန့ၣ် အခါန့ၣ်နီၤ မုာ်မုာ်ခုၣ်ခုၣ်လီၤ. အဝဲ NCA ဆၢကတီၢ်မုာ်မုာ်ခုၣ်ခုၣ်လီၤနီၤ. ဘၣ်ဆၣ်ဒီးနီၤ သုးမီၤစိရိၤအီၣ်ကလီက့ၤ ပဟီၣ်ခိၣ်အီၣ်ကလီက့ၤ ပဟီၣ်ကဝီၤ ဟီၣ်လာ်တၢ်ထူးတၢ်တီၤမ့ၢ်သ့ပှၢ်မ့ၢ်ဂ့ၤန့ၣ်ဒီး အဝဲသ့ၣ်တထံၣ်ဘၣ်နီၤ. ထံၣ်ဝဲလီၤထဲလၢတၢ်မုာ်တၢ်ခုၣ်နီၤ လၢပယီၤဟ့ၣ်ဝဲသ့ၣ် တၢ်သဘျ့လၢတၢ်ဟးထီၣ်က့ၤလီၤနီၤ. ဘၣ်ဆၣ်ဒီးပပှၤကညီဟီၣ်ကဝီၤပူၤန့ၣ် ခီဖျိလၢ NCA အဃိန့ၣ်ဒီး ဒုၣ်ဒါဂုာ်ဟံးန့ၢ်တၢ်လီၢ်တၢ်ကျဲ ဆီလီၤဝဲဒၣ် အသုးကလၢၤလၢအမခါစခါသ့ၣ်တဖၣ်န့ၣ် အိၣ်ဝဲဒၣ်အါမးနီၤ. ဒီးတဲဝဲဒၣ်ဒ်နီၤ လၢတၢ်ဂ့ၢ်အကလုာ်လုာ်အဃိန့ၣ်ဒီး ကမျၢၢ် အဝဲလၢတၢ်ဂ့ၢ်အကလုာ်လုာ်အဃိ ကမျၢၢ် တုၤအိၣ်လၢကီၢ်ချၢတဖၣ်ဟဲက့ၤဟးနီၤ လၢဟံၣ်အဃီအလီၢ်အကျဲမ့ၢ်နီၤ. KNU နာ်က့န့ၣ်ဒီး ဖီၣ်လိာ်စုဒီး မၤသကိးတၢ်ဒီးပဒိၣ်အိၣ်နီၤ. ဝဲနီၤ ပှၤဖီၣ်လိာ်စုမၤသကိးတၢ်ဒီး အီၤ နဘၣ်ဒုးက့ၤဖီၣ် နဘၣ်ဒုးကဒါက့ၤအီၤဒုး တၢ်ကီတၢ်ခဲအိၣ်မ့ၢ်နီၤ. အဝဲဘၣ်ဆၣ်ဒီးပကြၢးသ့ၣ်ညါထွဲသုးမီၤစိရိၤအတၢ်အိၣ်သးနီၤ. အဝဲန့ၣ်ဒီး ပမ့ၢ်ကွၢ်ကဒါက့ၤလၢ သုးမီၤစိရိၤနီၤ အဝဲသ့ၣ် NCA ဝံၤလီၢ်ခံန့ၣ် တၢ်မုာ်တၢ်ခုၣ်အိၣ်ဒုးမ့ၢ်နီၤ ဘၣ်ဆၣ်ဒီးနီၤ အဝဲတၢ်ခွဲးတၢ်ယာ်န့ၣ်ဒီး မ့ၢ်ဒၣ်တၢ် ထဲတစဲးဖိလီၤ. ဘၣ်ဆၣ်ဒီးဒုၣ်ဒါအဝဲသ့ၣ်ဂုာ်ဟံးန့ၢ်တၢ်လီၢ်တၢ်ကျဲ, ဒုၣ်ဒါသ့ၣ်တဖၣ်အဝဲသ့ၣ်တၢ်ဟူးတၢ်ဂဲၤ, ဒုၣ်ဒါသ့ၣ်တဖၣ်အဝဲသ့ၣ် အတၢ်အီၣ်တူၢ်အီၣ်ကလီၤသ့ၣ်တဖၣ်န့ၣ် နးဒိၣ်မးနီၤ. အဆိကမိၣ်ပှၤသ့ၣ်တဖၣ်န့ၣ်အီၤဒုး အဝဲသ့ၣ်အီၤဒုး ကထံၣ်လီၤထဲလီၤ အတၢ်မုာ်တကွဲးဖိလီၤနီၤ. ဘၣ်ဆၣ်ဒီးတၢ်လၢ အကဘၣ်ဒိဘၣ်ထံးလၢအဒိၣ်ဒိၣ်မုၢ်မုၢ်န့ၣ် အဝဲသ့ၣ်ဒုးတပာ်ဖျါဘၣ်နီၤ. အဃိန့ၣ်အီၤဒုးဒီးအဝဲ ပမ့ၢ်ကွၢ်ကဒါက့ၤနီၤ လၢအပူၤကွံာ်နီၤ ဒ်သိးလၢ NCA ဆၢကတီၢ်န့ၣ်ဒီး တၢ်ဟးထီၣ်က့ၤလီၤဒုးညီ, ဘၣ်ဆၣ်ဒီးနီၤ ဒုၣ်ဒါသ့ၣ်တဖၣ်န့ၣ်အီၤဒုး အဝဲသ့ၣ်အီၤဒုး ခီဖျိလၢတၢ်ခးတအိၣ်ဘၣ်အဃိန့ၣ် အဝဲသ့ၣ်န့ၣ် အဂုာ်ဟံးန့ၢ်တၢ်လီၢ်တၢ်ကျဲနီၤ, ဆှၢတၢ်အီၣ်တၢ်အီမ့ၢ်ကျိချံပှၤသၣ်မ့ၢ်ဂ့ၤ ပျီပျီရှဲရှဲ ခီဖျိတၢ်နီၣ်တံာ်တာ်တအိၣ်ဘၣ်နီၤ, အဝဲသ့ၣ်ဟ့ၣ်နၤတၢ်ခွဲးတၢ်ယာ်တစဲးဖိဒီး အဝဲသ့ၣ်ဟံးန့ၢ်ဝဲဒၣ်လၢအအါနီၤ. အဃိန့ၣ် အဝဲ ပအဲၣ်ဒိးဒုးသ့ၣ်ညါသုစ့ၢ်ကီးန့ၣ်လီၤနီၤ. နီၤ တၢ်ဂ့ၢ်ကီလၢအကဲထီၣ်ဝဲဒၣ်လၢကညီဖိကဒဲကဒဲဘၢၣ်စၢၤအံၤစ့ၢ်ကီးနီၤ အလီၢ်အိၣ်ဝဲဒၣ်လၢ အကဘၣ်ဘှါစၢၤက့ၤအဝဲသ့ၣ်စီၤနီၢ်ခိၣ်လၢမဲာ်သကိးမဲာ်အဂ့ၢ်န့ၣ်နီၤ အဝဲပဲာ်ထံနီၤဖးစ့ၢ်ကီးဝဲဒၣ်နီၤ. အဝဲလီၢ်အိၣ်သပှၢ်ကတၢၢ်နီၤ ဒီး တချုးလၢတၢ်ကဲထီၣ်သးဖးဒိၣ်ဒိၣ်မုၢ်မုၢ်တဖၣ်န့ၣ်ဒီး ပဆၢမုၢ်လၢ်လၢ အဝဲခိၣ်နၢ်ဒိၣ်ထီသ့ၣ်တဖၣ်ကဘှါစၢၤနီၤ ဘၣ်ဆၣ်ဒီးနီၤ အဝဲသ့ၣ်တဟိးထီၣ်သးလီၤဘၣ်နီၤ အဝဲသ့ၣ်အိၣ်ဒ်န့ၣ်နီၤ နာ်က့တုၤခဲအံၤန့ၣ်ဒီး ဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ. အဃိန့ၣ်ဒုးဒီး ကဘှါစၢၤဆံးလဲၣ်ဒုးတသ့ၣ်ညါဘၣ်နီၤ. မ့ၢ်တုၤလၢအဝဲသုးက့လွံၢ်သ့ၣ်တဖၣ်န့ၣ် သုးမုၢ်ဒိၣ်ခံကပၤလၢမ့ၢ်သံတဝးဃၣ်ဃၣ်မး အဝဲသ့ၣ်ကဘှါစၢၤဒုးပနၢ်တပၢၢ်ဘၣ်နီၤ. အဃိန့ၣ်ဒုးဒီးအဝဲ မ့ၢ်တၢ်တခါလၢလီၤသူၣ်အုးသးအုး လီၤသူၣ်ဘၣ်ဒိသးဘၣ်ဒိ ဒီးကဲထီၣ်တၢ်ဂံၢ်တၢ်ဘါ တၢ်သူၣ်ခုသးခုလၢဒုၣ်ဒါအဂီၢ်န့ၣ်လီၤနီၤ. အဝဲဘၣ်ဃးဒီးလၢနီၤ တၢ်ဘံၣ်လၢတၢ်သဘံၣ်သဘုၣ်လၢဟဲကဲထီၣ်သးလၢ KNU အဝဲသုးက့လွံၢ်ဒီးအဝဲ KTLA အဘၢၣ်စၢၤ ခဲအံၤသ့ၣ်တဖၣ်န့ၣ် အဝဲသ့ၣ်ကထံၣ်လိာ်ဘှါစၢၤသကိးလၢတၢ်မုာ်တၢ်ခုၣ်အကျဲအဂ့ၢ်န့ၣ်နီၤ အဝဲဘၣ်ဃးဒီးတနီသရံၣ်ကီၢ်ဒိၣ်ကမျၢၢ် ထုးထီၣ်ပာ်ဖျါတၢ်ဖဲလါဖ့ၤဘြူၤအါရံၤ 7 သီတဘျီ ဒီးလါဖ့ၤဘြူၤအါရံၤအသီ 20 ဘျီစ့ၢ်ကီးန့ၣ်လီၤနီၤ. အဝဲန့ၣ်ဒီးကမျၢၢ်န့ၣ်ဒီး အဲၣ်ဒိးဝဲဒၣ်လၢ ပကူၣ်ဃူအဖိနီၤ ကမျၢၢ်ထုးထီၣ်ဝဲဒၣ်လံာ်တုၤခံဘ့ၣ်လံနီၤ. ဘၣ်ဆၣ်ဒီးအဝဲသ့ၣ်န့ၣ်ဒီး ကမျၢၢ်အီၤဒုးဒီး ခီဖျိလၢ တၢ်တပာ်ဂံၢ်ပာ်ဘါ တၢ်တပာ်အလုၢ်ပာ်ပှ့ၤဝဲသ့ၣ်အဃိန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် တၢ်ကဲထီၣ်သးတုၤလၢပတီၢ်ပှဲၤန့ၣ်လီၤ. အဝဲပအဲၣ်ဒိးတဲပၠးသုဒုးနၢ်ဟူသု ဘၣ်ဃးဒီးလၢသုးက့လွံၢ်အပူၤ တၢ်လၢဟဲကဲထီၣ်သး တၢ်လၢအမၤသးသ့ၣ်တဖၣ် လၢ သုးမီၤစိရိၤဒီး အတၢ်ကူတရံးဧါ အဝဲသ့ၣ်တၢ်ဖံးတၢ်မၤဖီခိၣ်ဒုးဒီးတၢ်ဂီၤဆူၣ်ဂီၤခီၣ်ကပၣ်ဃုာ် အဃိန့ၣ်ဒုး တၢ်သ့ၣ်တဖၣ်န့ၣ်ဒီး ဘၣ်ဟဲကဲထီၣ်သး အဃိန့ၣ်ဒုးဒီး မ့ၢ်စ့ၢ်ကီးတၢ်တခါ လီၤသူၣ်ဘၣ်ဒိသးဘၣ်ဒိ လီၤသူၣ်အုးသးအုး လၢပှၤကညီဖိ အဝဲတကတီၢ်ညါန့ၣ်ဒီး ဖိကဲထီၣ်မုၣ် ဖိကဲထီၣ်ဖိဃဲ မါကဲထီၣ်မုၣ်မဲတုၤအိၣ် လၢပှၤကညီဖိကျါလံနီၤ အဝဲဒုးဒီး နကွၢ် ဒီးအဝဲမ့ၢ်ထံၣ်ဝဲဒၣ်လၢ တၢ်ကစီၣ်ပူၤပာ်လီၤစ့ၢ်ကီးဝဲဒၣ်နီၤ နထံၣ်ဝဲ Facebook န့ၣ် အဝဲသ့ၣ် လဲၤထီၣ်န့ၢ်ဝဲဒၣ်သုးခိၣ်အဲၣ်ခွံလီၢ်န့ၣ် ဆိၣ်ပၠးဒၣ် မ့မ့ၢ်လၢပယီၤတၢ်လီၢ်န့ၣ်ဒီး ကလဲၤထီၣ်န့ၣ်ဒီး ထီၣ်ဝဲတဘူၣ်ဘၣ်နီၤ မ့ၢ်ကညီဖိကဒဲဒဲန့ၣ်ဒီး ထီၣ်ဝဲဘူၣ်မၤဝဲစုတုၤလီၤ ကျိချံတအိၣ်ဘၣ်နာ်က့ဒီး ဃုကျိချံခးဘၣ် မ့မ့ၢ်လၢပယီၤသုးန့ၣ်ဒီး ပှၤမ့မ့ၢ်ခးန့ၣ် တဲလၢကျိချံပှၤသၣ် တအါတဝီဘၣ်ဃီနီၤ ဒ်လဲၣ်ဒုး ပတသ့ၣ်ညါဘၣ် တၢ်လၢပှၤကညီဖိတကလုာ်န့ၣ်ဒီး ဒ်လီၤ နာ်က့ဒုးဒီး ပကဘၣ်မၤဒ်လဲၣ် ပမၤတဘၣ်ဘၣ် နာ်က့ဒုးဒီးအိၣ်လၢ ခိၣ်နၢ်သ့ၣ်တဖၣ်အိၣ်သ့တၢ်ဆၢတဲာ်ဖီခိၣ်လီၤမးနီၤ မ့ၢ်ဆၢတဲာ်ဝဲလၢ တၢ်သ့ၣ်တဖၣ်အံၤ တၢ်ဂာ်သူၣ်ဂာ်စီၤအိၣ်ဘၣ်အါထီၣ်ဒီးအါလီၤ မ့ၢ်အဲၣ်ဒိးလၢကပတုာ်ဒီး ကပတုာ်လီၤနီၤ ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ကရၢကျဲၤဝဲမးနီၤ အဃိန့ၣ်ဒုး ပအဲၣ်ဒိးဒုးသ့ၣ်ညါဒုးနၢ်ဟူသုနီၤ အဝဲဘၣ်ဃးဒီးလၢ KTLA သုးဖိတဂၤ အဝဲတၢ်ဃ့ထီၣ်ဝဲဒၣ် ဒ်သိးဒီး ခံခီခံကပၤလၢ တၢ်ဂာ်သူၣ်ဂာ်စီၤသုတအိၣ်လၢၤတဂ့ၤ ဒ်သိးဒီးသုတကဲထီၣ်တၢ်ဂံၢ်တၢ်ဘါလၢဒုၣ်ဒါသုးမီၤစိရိၤတဂ့ၤအဂီၢ်န့ၣ် အဝဲပာ်ဖျါထီၣ်ဝဲဒၣ် ဒီးအဲၣ်ဒိးဒုးသ့ၣ်ညါဒုးနၢ်ဟူသုန့ၣ်လီၤ. အဝဲတၢ်ကစီၣ်မ့ၢ်ဒၣ်ပှဲၤလီၤနီၤ သုကနၣ်မ့ၢ်ဝံၤဒီးသု ကနီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤနီၤ ဒ်သိးအဝဲသ့ၣ်ကသ့ၣ်ညါထွဲ ဒီးသုကနၣ်မ့ၢ်ဝံၤနီၤ ဘၣ်ဃးဒီးလၢ သုကဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢ အဝဲတၢ်လၢပတဲပၠးသုဒုးနၢ်ဟူသုနီၤ အဝဲအါဂၤဒီးတၢ်ထံၣ်တၢ်ပဲာ်ထံနီၤဖးအါမံၤအါမံၤန့ၣ်လီၤ. အဝဲပကမၤကတၢၢ်ဂ့ၤဖဲလီၤ အဲၣ်ဒိးဆၢဂ့ၤဆၢဝါက့ၤသု ဘိဒံနီၢ်ဒဲး ပှၤလၢဒိကနၣ်တၢ်သ့ၣ်တဖၣ် သုကအိၣ်ဆူၣ်အိၣ်ချ့ သူၣ်ဖှံသးညီမၤနၢၤကဲပူၤဒုၣ်ပူၤဒါ အဲၣ်လိာ်ကွံလိာ်ပသး လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤ ယပှၤတကလုာ် ကညီဖိဒီတကလုာ်ညါလၢ န့ၣ် အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.